ကဲ, ဟါလၢအဂ့ၤ, ကိးဒံကိးဂၤဒဲး မိၢ်ပၢ်သရၣ်သမါ ပုၢ်ဝဲၢ်နီၢ်ကၠီ ကိးဒံကိးဂၤဒဲးနီၤ, တၢ်တဟါန့ၣ် ယဟဲကတဲာ်ကတီၤလၢသုပူဖိတယုၢ်နီၤ, ယပူဖိတယုၢ်န့ၣ် ယယုၢ်န့ၢ်ဝဲအခိၣ်တီလၢဖိၣ်ဃဲလၤကူၣ်တၢ်သ့, ဖိၣ်ဃဲလၤကူၣ်တၢ်သ့နၤနီၤ, အဃိန့ၣ်နီၤ, ယအဲၣ်ဒိးတဲတစဲးဖိနီၤ, ယအဲၣ်ဒိးစံးဘျုးဘၣ်ပှၤဒိကနၣ်တၢ်ဖိဒီး ပှၤဟ့ၣ်ဂံၢ်ဘါယၤသ့ၣ်တဖၣ် ဒိၣ်မးနီၤ, မ့တမ့ၢ်လၢသုတၢ်ဟ့ၣ်ဂံၢ်ဘါဘၣ်ဒီး ယပူဖိအံၤဒီး အတၢ်လဲၤတရံးတၢ်တသ့ဘၣ်နီၤ, အဃိန့ၣ်ဒီးစံးဘျုးဘၣ်သုဒိၣ်မးနီၤ, ဒီးပှၤလၢဟဲဒိကနၣ်အသီမ့ၢ်အိၣ်န့ၣ်နီၤ, ဝံသးစူၤဟ့ၣ်ဂံၢ်ဘါလၢ subscribe ဖိနီတဖျၢၣ်အံၤနီၤ, အဃိန့ၣ်ဒီး တမၤယံာ်မၤနီၢ်ပသးဘၣ်, ပကလဲၤလၢတၢ်ဖိတၢ်တဲန့ၣ်လီၤနီၤ. အဃိန့ၣ် တၢ်တဲဝဲဒၣ်တဘျီနီၤ, လၢ စီၤပၤဝ့ၢ် အိၣ်ဝဲဒၣ်တဝ့ၢ်န့ၣ်နီၤ, လၢကစီၤပၤဝ့ၢ်အဃၢၤန့ၣ် အိၣ်ဝဲဒၣ်ဒီး တၢ်ဒီဖံလံၤခံဂၤနီၤ, အိၣ်ဝဲဒၣ်ဒီးဖိၣ်ဃဲဒီးဖံခံဂၤနီၤ, လၢကစီၤပၤဝ့ၢ်ဃၢၤလၢတၢ်တနုၢ်ထံးန့ၣ်, လၢအဝဲဒၣ်ပှၢ်ကတီၢ်ထံးန့ၣ်နီၤ, အဃိန့ၣ် တၢ်တဲဝဲဒၣ်လၢ တၢ်ဒီဖံလံၤခံဂၤန့ၣ်နီၤ, သ့ၣ်န့ၣ် လုၢ်အီၣ်ဒီးအသးသမူလၢတၢ်ဖဲးခုးဖဲးသံၣ် ဒီးမၤအီၣ်ဝဲဒၣ်ယါန့ၣ်နီၤ, ဒီး မ့မ့ၢ်လၢဖိၣ်ဃဲတဂၤန့ၣ် မ့ၢ်ပှၤလၢအခိၣ်နူာ်ဂ့ၤဒိၣ်မးဒီး ပှၤန့ၣ်အပ့ၢ်ဆှါ တဲဒၣ်ခုဂ့ၤမး ဖိၣ်ဃဲတဂၤန့ၣ်, တဲဝဲဒၣ် အသ့ၣ်န့ၣ် အဝဲန့ၣ်အိၣ်တနံၤဘၣ်တနံၤ တနံၤဘၣ်တနံၤန့ၣ်နီၤ, ဘၣ်တနံၤတခီန့ၣ်နီၤ, ဆၢကတီၢ်ဘၣ်လၢ ပှၤဘၣ်လဲၤဆှၣ်ဒူလီၢ်လံ တဲဝဲဒၣ်, ဒူလီၢ်န့ၣ် အဝဲဒၣ်ပှၤကိးဝဲဒူလီၢ်န့ၣ် ဒီပုၢ်ဒီဝဲၢ်တနီၤနီၤတသ့ၣ်ညါဘၣ်ဒီး, တၢ်လၢဒူလီၢ်န့ၣ် ယဲသိးဒီး ပှၤလဲၤဃုကွၢ်ဝဲဒၣ်တၢ်လီၢ်တၢ်ကျဲလၢ ပှၤကဖဲးခုးဖဲးသံၣ် ယဲသိးပှၤစဲးဝဲတၢ်လီၢ်ဖဲလဲၣ်တီၤဖဲလဲၣ်တီၤ, တၢ်လီၢ်တတီၤန့ၣ်ပှ့ၤဧါ, တၢ်လီၢ်တတီၤန့ၣ်ဘံဧါ, အိၣ်ဒီးကစၢၢ်ကလိဧါ, မ့ၢ်တၢ်လီၢ်လၢစူၤခ့ဂ့ၤယါ, ဂ့ၤက့ဧါ, ယါန့ၣ်ဒီး အဒဲ ပှၤကိးဝဲဒၣ်ဒူလီၢ်ဒီး, အဃိန့ၣ်ဒီး ဖိၣ်ဃဲတဂၤန့ၣ် လဲၤဃုဝဲဒၣ်ဒူလီၢ်န့ၣ်ဒီး လဲၤဆှၣ်ဝဲဒူလီၢ်န့ၣ်လီၤဒီး ဒီးတဲဒၣ်ဖိၣ်ဃဲန့ၣ်ဒီး, မုၢ်ဆ့ၣ်ထီၣ်န့ၣ် တဲဒၣ်ဖံန့ၣ်ဒီး, ဖံဧၢ, ဘိၣ်ဒၣ်န့ၢ်သးမ့ၤတဘိ, ခဲမုၢ်ဆ့ၣ်န့ၣ် သးကလဲၤဃုကွၢ်ဝဲဒၣ်တၢ်လီၢ်တၢ်ကျဲ လဲၤဆှၣ်ဒူလီၢ်ဒီး, အဖံဝဲဒီးတဲအၢဒီး တၢ်လံၤ, နမ့ၢ်လဲၤဒီးလဲၤလၢအဂ့ၤကတၢၢ်ယါဒီး, အၢဒီး အန့ၣ် မုၢ်ဟါလီၤဒီး အသ့ၣ်န့ၣ်မံဝဲဒၣ်န့ၣ်, တၢ်တဲဒၣ်ပှၢ်, ဘီလၢမုၢ်ကဆ့ၣ်န့ၣ် ဖံတဂၤန့ၣ် ဂဲၤဆၢထၢၣ်ဂီၤမး, ဂဲၤဆၢထၢၣ်န့ၣ် ဖီၣ်အီၣ်တ့ၤအီၣ်န့ၢ် အလံၤခွါဖိအမံၤအထံဘိၣ်န့ၣ်ဝဲကၠးကၠးနးနးဝံၤဒီး ကိးဂဲၤဆၢထၢၣ်ဝဲအလံၤန့ၣ်, ဝဲတၢ်လံၤခွါ, တၢ်လံၤခွါဖိၣ်ဃဲဧၢ ဂဲၤဆၢထၢၣ်, နအဝဲဒၣ်မုၢ်ဝါထီၣ်လံ ဝဲဒၣ်အလံၤခွါန့ၣ် ဂဲၤဆၢထၢၣ်လံ, ဖိၣ်ဃဲန့ၣ် ဂဲၤဆၢထၢၣ်ပျၢ်မဲာ်ပျၢ်နါ, ထိးမဲထိးမဲ ဝံၤဒီး အဝဲသ့ၣ် အီၣ်သကိးဝဲဒၣ်မ့ၤဒီးဖံခံဂၤန့ၣ်, အီၣ်မ့ၤဝံၤဒီး ဖိၣ်ဃဲန့ၣ် ဝံထီၣ်ဒီးမ့ၤတဘိၣ်ဒီး ဃဲၣ်ဖိတဘ့ၣ်ဖျိးဝဲဒၣ်လၢကစၢၢ်ကျါန့ၣ် တဲဝဲဒၣ် လဲၤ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  တဲဝဲဒၣ် ပှၢ်ဖိၣ်ဃဲန့ၣ် လဲၤထံၣ်ဝဲဒၣ် လဲၤဆှၣ်ဒူလီၢ်န့ၣ် ပှၢ်ထံၣ်နီၣ်ဝဲဒၣ်တၢ်လီၢ်တတီၤန့ၣ်ဒုး ပှၢ်မုာ်မး တဲဝဲ, ပှၢ်ဝဲမၤနီၣ်မၤဃါဝဲကၠးကၠးနးနး တဲဒၣ်ပှၢ်, အဝဲဟးထီၣ်ဒီးကဟဲက့ၤလီၤဒီး ဖဲန့ၣ်န့ၣ် ဘၣ်တိဝဲဒၣ်လၢကစီၤပၤပျဲၢ်တဒူၣ်ယဲဒီး, ပှၢ်ကစီၤပၤပျဲၢ်တဒူၣ်န့ၣ် တဲဝဲဒၣ် အခ့အပှၤသ့ၣ်တဖၣ်န့ၣ် လဲၤဃုဝဲဒၣ်ဒူလီၢ်ဒီး, လဲၤဃုဝဲဒၣ် ဆှၣ်ကွၢ်ဝဲဒၣ်ဒူလီၢ်ဒီး ပှၢ်ထံၣ်ဝဲလၢဖိၣ်ဃဲအတၢ်လီၢ်ဒီး, ပှၢ်အဝဲလဲၤဂုာ်န့ၢ်ဝဲဖိၣ်ဃဲအတၢ်လီၢ်တၢ်ကျဲဃဲဒီး, ခီဖျိလၢဖိၣ်ဃဲဒီးအိၣ်တဂၤဒီး အဝဲဒၣ်ပျံၤဘၣ်ကစီၤပၤအခ့အပှၤယဲ, ကစီၤပၤအခ့အပှၤဒီး အါအါဂီၢ်ဂီၢ်ဒီဒူၣ်ဒီထၢဒီး, မ့ၢ်ဃုတၢ်လီၢ်တၢ်ကျဲလၢဃၣ်ဃုာ်မ့ၢ်တဘၣ်ဘၣ်ဟးသ့ၣ်ညါဘၣ်ဒီး ကစီၤပၤအပျဲၢ်ဒူၣ်န့ၣ်, မၤနၢၤမၤဃၣ်ပှၤယဲ, တၢ်လၢကစီၤပၤန့ၣ် အါတက့ၢ်မၤနၢၤမၤဃၣ်ပှၤဖှီၣ်ဖိယာ်ဖိယဲန့ၣ်လီၤ. ဒီးအဝဲဟံးန့ၢ်ဆူၣ်ဝဲဖိၣ်ဃဲအတၢ်လီၢ်တၢ်ကျဲဘျီဒီး ဖိၣ်ဃဲမၤန့ၢ်ဘၣ်, ဖိၣ်ဃဲန့ၣ်ဟ့ၣ်လီၤအဝဲသ့ၣ်န့ၣ် ဒီးဖိၣ်ဃဲန့ၣ် ဟဲက့ၤဝဲဒၣ်လၢအဟံၣ်န့ၣ်, ဟဲက့ၤဝဲလၢအဟံၣ်ဝဲဒီး အဖံတဲအီၤဒီး တၢ်လံၤ နလဲၤတၢ်တနံၤမ့ၢ်မၤသူၣ်မၤသးယဲလဲၣ်. ဂ့ၤလီၤမၢဖံ တဲဝဲ, တၢ်ကီတၢ်ခဲဒိၣ်မး တဲဝဲဒၣ်. ဒီးတဲန့ၣ်ဒီးအဖံန့ၣ် တဲဝဲဒၣ် အဖံဧၢ, ခဲမုၢ်ဆ့ၣ်ဘိၣ်ဒီးန့ၢ်သးမံၤတဘိၣ်ဒီး သးကလဲၤဃုဆှၣ်ဒီးဒူလီၢ်အသီတတီၤ. ဒီးအဖံအံၤန့ၣ် တတဲအါတၢ်ဘၣ်. အဖံအံၤဒီး အသ့ၣ်န့ၣ် မံသကိးဝဲဒၣ်န့ၣ် မံမံမံတုၤလၢမုၢ်ဆ့ၣ်ဝါထီၣ်ဒီး အဖံန့ၣ် တ့ၢ်အီၣ်ဖီဘိၣ်ဒီးဘံၣ်ဒီးန့ၢ် အလံၤအမံၤဖိတဘိ ဒီးအလံၤန့ၣ် အီၣ်မ့ၤအီထံဝံၤဒီးစံၣ်လီၤဒီးဖျိး ကၠီထီၣ်ဒီးမ့ၤဒီးထံန့ၣ်ဒီး ဖျိး တဲဝဲဒၣ် ထီၣ်ကစၢၢ်တထီၣ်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 တလူလီၤဒီးကွၢ်န့ၣ် တဲဝဲဒၣ် လဲၤလဲၤလဲၤ ပှၢ်ဖိၣ်ဃဲလဲၤထံၣ်ဝဲတၢ်လီၢ်တတီၤန့ၣ်ဒုး အါပှၢ်ဘၣ်ပူၤန့ၣ် တၢ်လီၢ်တတီၤဒုး ပ့ၤပ့ၤဖိ အိၣ်တၢ်လီၢ်ဒုးမုၢ်တံၢ်န့ၣ် အါဘၣ်ပူၤဖဲလီၤ. အဝဲမၤနီၣ်မၤဃါဖဲန့ၣ် ကဲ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 ဃဲဝံၤဒီး လဲၤလီၤဝဲဒၣ်လၢထံကျိတဘိန့ၣ် တဲဒၣ် ပှၢ်ထံကျိတဘိန့ၣ် အုၣ်တဲဝဲမုၢ်မး အိၣ်ဒီးကစၢၢ်ကလိဒီး အိၣ်ဒီးတၢ်ဒိးတၢ်လၣ်ဒ့ၣ်ဖိညၣ်ဖိဖဲန့ၣ် ဘၣ်သးဝဲက့လၤဝၢ်လီၤဖဲန့ၣ် ဃုဒဲးဝဲတၢ်ဒိးမ့ၢ်တၢ်ဒိးတၢ်လၣ်မ့ၢ်သ့ၣ်သူၣ်ဝၣ်သၣ်ဒီး လဲၤဃုဝဲဒ့ၣ်ဖိညၣ်ဖိဖဲန့ၣ် ဒီးအဝဲဃုဝဲဝံၤဒီး အကၢ်မုၢ်ထူၣ်ခါဒီး အကၢ်အီၣ်မ့ၤအီထံဝံၤဒီး အီၣ်မ့ၤအီထံဝံၤဒီး အကၢ်ဃုဒီးတၢ်ဒိးတၢ်လၣ်တစဲးတမှဲဒီး မၤဒီးဒ့ၣ်ဖိညၣ်ဖိတစဲးတမှဲဘျီဒီး အဝဲဟူးထီၣ်ဒီး ဟဲက့ၤဝဲဒၣ်လၢဟံၣ်န့ၣ်လီၤဒီး ဟဲက့ၤ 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 ဟဲက့ၤတုၤလၢဟံၣ်ဒီး ပှၢ်ဖံကွၢ်လီၤဒ် အၢ အၢ တၢ်လံၤဧၢ, နလဲၤဃုဒီးတၢ်ဒိးတၢ်လၣ်ဒီးဒ့ၣ်ဖိညၣ်ဖိကျါဖဲလဲၣ်. အၢ ဖံဧၢ ဒီးယလဲၤဃုလၢထံကျိတဘိန့ၣ် ပှၢ် ဒ့ၣ်ဖိညၣ်ဖိပီမးတဲဒၣ် ဒီးတၢ်ဒိးတၢ်လၣ်သ့ၣ်ဂ့ၤမး တဲမဲထီၣ်န့ၣ် အိၣ်ဒီဒူၣ်ဒီထၢညါတဲဝဲ. အၢ အဖံတဲအီၤ အၢ နဟံးန့ၢ်ပှဲၤဘၣ်လံတဲဝဲ ပအိၣ်ခံဂၤလီၤ ပအီၣ်တလၢာ်အီတလၢာ်ဘၣ်. ဖဲန့ၣ်ဒီး အဝဲ တၢ်ဆၢကတီၢ်ဒုးလဲၤသးတနံၤဘၣ်တနံၤ တသီဘၣ်တသီဒီး ဘၣ်ဖဲပှၤဖဲးခုးအဆၢကတီၢ်န့ၣ်ဒီး ပှၤလၢညါန့ၣ် လဲၤဖဲးဒီးဖဲးကၣ်လိာ်သးဒီး တဲဝဲဒၣ် ဖဲးဒီးဖဲးကၣ်ဒီး ပှၤဖိဒံဖိသၣ်ခဲခဲတသ့ၣ်ညါဘၣ်ဒီး တၢ်လၢဖဲးဒီးဖဲးကၣ်န့ၣ် တၢ်လၢပှၤဖဲးဒီးဖဲးကၣ်န့ၣ် ခီပညီ နလဲၤမၤစၢၤယၤ, နမၤစၢၤယၤမ့ၢ်ဝံၤန့ၣ် ယလဲၤမၤစၢၤကဒါက့ၤနၤ, ယၤန့ၣ် တဲဝဲလၢမၤဒီးမၤကၣ်ဒီး တဲဝဲဒၣ် အဃိန့ၣ် ဖိၣ်ဃဲန့ၣ် တၢ်တဲဝဲကလဲၤဖဲးဒီးဒီး အဝဲဒၣ်ဖဲးဒီးဖဲးကၣ်ဒီး ကစီၤပၤယဲၢ်ဒီး တဲဝဲ, ပှၢ်ဝဲလဲၤလၢကစီၤပၤအသိးအကျါ အပျဲၢ်သ့ၣ်အသိးအကျါန့ၣ်ဒီး ပှၤထံၣ်ဒီး ပှၤထံၣ်လၢဖိၣ်ဃဲန့ၣ်ဒီး အၢ ပှၤတနီၤနီၤထူတံၢ်ယီၢ်တံၢ်လၢဖိၣ်ဃဲန့ၣ် ပှၢ်ထံၣ်ဆံးဘၣ်ဆံးဖိၣ်ဃဲ ထဲန့ၣ်ဘျီန့ၣ်ဒီး ဖိၣ်ဃဲန့ၣ်တတဲအါဘၣ်ဒီး လဲၤလၢပှၤသိးပှၤကျါန့ၣ် အဝဲလဲၤလၢပှၤသိးပှၤကျါဒီး ပှၤတနီၤနီၤဒီးတဲအၢတဲသီအီၤ, တဲအီၤကလုာ်ကလုာ် အၢ ပှၤတဂၤအံၤဘၣ်အၢဘၣ်သီ ယၢ်မယၢ်ဖျ့ ဟဲမၤဃုာ်ဒီးပှၤဖဲအံၤဒုး ပှၢ်တကဲဘၣ်ဒ်န့ၣ်ဒီး လၢတနီၤနီၤဒီးတဲဒီး အၢ တဲဝဲပှၤတဂၤသူၣ်ကံၢ်သးဝါလီၤ တဲဝဲအမၤတၢ်ဖံးတၢ်သ့ၣ်ဆူၣ်လီၤ ဒီး အတဲဝဲဒၣ်တဂၤတမံၤယၤတဂၤတမျိုးယၤန့ၣ်ဒီး ဖဲန့ၣ်ဒီး အဝဲလဲၤဝဲဒၣ်ဘုဘုဘှီၣ်ဘှီၣ်န့ၣ်ဒီး တတဲအါတၢ်နီတမံၤဘၣ်ဖိၣ်ဃဲန့ၣ်, ဒီးဖဲန့ၣ်န့ၣ် လဲၤတုၤလၢကစီၤပၤခုးဘျီဒီး အတၢ်လီၢ်တၢ်ကျဲန့ၣ်, ဒီးပှၤဖဲးသီၣ်ဝဲဒၣ် ဘြူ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 လံဒီး ဘၣ်ဆၣ်သနာ်က့န့ၣ် ဖိၣ်ဃဲန့ၣ် ဆ့ၣ်နီၤအိၣ်ဘှံးတၢ်တၢ်လီၤ, ဆ့ၣ်နီၤအိၣ်ဘှံး ဃဲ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  တုၤလၢအိၣ်ဘှံးအိၣ်သါဝံၤန့ၣ်ဒီး ဖိၣ်ဃဲန့ၣ် ကၠီဒၣ်ဃဲတဘ့ၣ် ဝံၤဒီး အထံၣ်တစဲး ဒီးထံတစဲး ပှၢ်သးဝါကံဆၢထၢၣ်လံဖဲန့ၣ်, ပှၢ်သးဝါကံဖဲးလံဒီး ပှၢ်သးဝါကံဖဲးဒီးထံန့ၣ် အၢ တကွၢ်တဘူၣ်လၢၤဘၣ် တဲဝဲဒၣ် သီၣ်ဒီးပြူပြူပြူပြါ သ့ၣ်န့ၣ်ကၢ်လီၤဒီးပြူပြူပြူပြါ ဝံၤ ကစီၤပၤခံဂၤပှၤသ့ၣ်တဖၣ်ဒီးကွၢ်ဒ်န့ၣ် အၢ အမဲာ်ခံကျိၣ်ဘၣ်မၤသးဒီး တနီၤနီၤဒီးတဲဝဲ အၢ ဖိၣ်ဃဲတဂၤဂံၢ်ဆူၣ်တၢ်လံ ဒီးတနီၤနီၤဒီးတဲ အၢ ဖိၣ်ဃဲတဂၤ ပှၢ်မၤတၢ်မၤဆူၣ်မးဒီး ယဖိမုၣ်မ့ၢ်အိၣ်န့ၣ် ယကဟံးဒုး ခါန့ၣ်ဖိမုၣ်ဒ်ဧါ အၢ တနီၤနီၤဒီးတဲ အၢ ပှၤဘၣ်ဘၣ်သီယၤန့ၣ် တလိၣ် ဒီးယဖိမုၣ်နီတစဲးဘၣ် ပှၢ် sorry ဒီပုၢ်ဝဲၢ်တၢ်ကိးအီၣ်ဒီးမ့ၢ်န့ၣ် ဒီးပှၤတနီၤန့ၣ် အဲၣ်ဘၣ်ဖိၣ်ဃဲဒီးအိၣ်က့ၤ ဒီးတနီၤဒီး တအဲၣ်ဘၣ်အိၣ်က့ၤ တဲဆၣ်အိၣ်က့ၤ ယၤန့ၣ်ဒီး ပှၢ်ဖဲန့ၣ်ဒီး လၢပှၤသ့ၣ်တဖၣ်န့ၣ်အကျါန့ၣ်ဒီး အဝဲသ့ၣ်ဖဲးခုးန့ၣ် ဖဲးဖဲးတုၤလၢဝါခိၣ်တခိၣ်န့ၣ် ပှၢ်ပှၤကျီဝဲတနံၣ်နီတဂၤဂၤဘၣ် ဝါခိၣ်တခိၣ်န့ၣ်ဒီး ပှၤကျီတဖျိနီတဂၤဘၣ် ပှၢ်ဖိၣ်ဃဲန့ၣ် တဲဝဲလၢသးလၢသးတဲဝဲ ဖါတံၢ်မုၢ်ဂၤလၢအံၤ ပှၢ်ဝဲကွံာ်ဒၣ်အခံဘၣ်ဘၣ်ဖိန့ၣ် ဝၣ်လီၤကျီဝဲတထံၣ်န့ၣ် အၢ တကွၢ်ဘူၣ်နီတစဲးလၢၤဘၣ်ဒီး ဝၣ်တခိၣ်န့ၣ် လ့ၤပျီကျိ အဃိန့ၣ် စီၤပၤပျဲၢ်သ့ၣ်တဖၣ်န့ၣ် မဲာ်ခံကျိၣ်ဘၣ်မၤသး ဒီးကစီၤပၤန့ၣ်ထံၣ်ဝဲဒ်အၢ ဖိၣ်ဃဲတဂၤဒီး ပှၢ်ဂံၢ်ဆူၣ်တမီၢ်အံၤဒီး ပှၢ် ဖိၣ်ဃဲတဂၤဒီး ယဘၣ်ပာ်ကဲလၢယမၢ်သၢဒီး တၢ်ဆၢကတီၢ်မ့ၢ်ဂ့ၤဒီး ယကမၤလၢယမၢ်ထံၣ်ဧါဒီး ပှၢ်ကစီၤပၤန့ၣ်တဲဝဲဒၣ် ဒီး ဒီးပှၤဖဲခုးန့ၣ် ထီၣ်ဘးဝဲခဲလၢာ်ခဲဆ့န့ၣ် ဝံၤဝဲခဲလၢာ်ဝံၤန့ၣ် တဲဒၣ် လၢမုၢ်ထူၣ်အဆၢကတီၢ်န့ၣ် တဲဒၣ် ပှၤကိးဂၤဒဲးန့ၣ် အိၣ်ဘှံးအိၣ်သါဒီး အီၣ်မ့ၤအီထံလီၤဒီး ဒီးဖဲပှၤအီၣ်မ့ၤန့ၣ် ပှၤတလဲၤကိးဖိၣ်ဃဲ ပှၤတလဲၤမၤဘူးနီတဂၤဂၤဘၣ်. တဲဒၣ် ဘၣ်ဆၣ်သနာ်က့န့ၣ်ဒီး လၢကစီၤပၤဖိမုၣ်သဒါန့ၣ် ကိးအီၣ်ဝဲဒၣ်ဖိၣ်ဃဲအမ့ၤန့ၣ်လီၤဒီး ဖိခွါဖိၣ်ဃဲ ဟဲအီၣ်မ့ၤလၢအံၤ, ဟဲအိၣ်လၢဒဲလၢအံၤ, ဟဲအီၣ်ဒီးယၤလၢအံၤ. ပှၤထဲန့ၣ်ဒီး ဖိၣ်ဃဲန့ၣ် လဲၤအီၣ်ဝဲဒၣ်မ့ၤထံဧိၤန့ၣ် တုၤလၢအသ့ၣ်အီၣ်မ့ၤအီထံဝံၤဘျီဒီး တၢ်ဆၢကတီၢ်ဘၣ်ဒီး အသ့ၣ်န့ၣ် ဖဲကဒီးဃုဖဲကဒီးသံၣ်တစဲးတမှဲၤ တုၤလၢဖဲဝံၤဘျီဒီး အသ့ၣ်န့ၣ်က့ၤဝဲဒၣ်လၢအဟံၣ်အဃီန့ၣ် ဒီးဖိၣ်ဃဲန့ၣ် ဟဲက့ၤဝဲဒၣ်လၢအဟံၣ်န့ၣ် ဖိၣ်ဃဲဟဲက့ၤဒီး တၢ်တဲဝဲမုၢ်တခံလီၤဒံးဘၣ်တဲဝဲဒၣ်. ဖဲန့ၣ် ဖိၣ်ဃဲန့ၣ် လဲၤကၠီၣ်ဒီးဝဲဒၣ်ကျိတဘိဒီး ဒီးဝဲဒၣ်လဲၤခးအီၣ်ဝဲဒၣ် တၢ်ဖံးတၢ်ညၣ်သ့ၣ်တဖၣ်န့ၣ်ဒီး အဝဲဒၣ်လဲၤထီၣ်ဝဲလၢကစၢၢ်ကျါန့ၣ်ဒီး ဖဲန့ၣ်အဝဲလဲၤတယံာ်တမီၢ်ဘၣ်န့ၣ် အဝဲခးဝဲဒၣ်တၢ်ဃိးန့ၣ်ဒုးတၢ် ပှၢ်ဖဲန့ၣ်န့ၣ် အဝဲခးဝဲန့ၣ်တၢ်ဃိးဖးဒိၣ်န့ၣ်ဒုးဘျီဒီး ပှၢ်ဝဲသူၣ်ခုသးခုဒီး ဘၣ်ပိာ်ဒီးခဲမုၢ်ဆ့ၣ်ဒီး ပှၤမ့ၢ်ဟဲဒီး က့ၤဒုးအီၣ်လၢတၢ်ဃိးညၣ်ထံၣ်ဧါ တဲဝဲဒၣ်. ဖဲန့ၣ်န့ၣ် အဝဲ ဟဲက့ၤကၠီၣ်ဝဲတၢ်ဃိးတဒုန့ၣ် ဟဲက့ၤကိးလီၤကါလီၤဝဲတဂၤန့ၣ်ဒီး ဒီးတဲဝဲဒၣ်မုၢ်ခံလီၤဒီးကၢ်မံဒီး မ့မ့ၢ်တဲလၢအဖုၣ်န့ၣ်ဒီး မုၢ်ဆ့ၣ်ဝါထီၣ်ကဒီးအသီတဂီၤဒီးလံဒီး ပှၢ်ဖဲန့ၣ်န့ၣ် မုၢ်ဆ့ၣ်ဝါထီၣ်ဘျီဒီး ကစီၤပၤအခ့အပှၤသ့ၣ်တဖၣ်န့ၣ်ဒီး ကစီၤပၤသ့ၣ်န့ၣ် ဟဲဝဲလံဒီး ကဟဲဖဲးကဒီးလၢဖိၣ်ဃဲအခုးန့ၣ်လီၤဒီး အဝဲသ့ၣ်ဟဲဝဲလၢကျဲအခါန့ၣ် ပှၢ်တဲလိာ်သးအုး တဲဝဲဒၣ် ဖိၣ်ဃဲတဂၤ ပမ့ၢ်လဲၤဖဲးလၢအအိၣ်ဘျီဒီး ပအီၣ်ဘၣ်တၢ်နီတမံၤဝဲလဲၣ်ဒီး အိၣ်ဖှီၣ်သံယာ်ဂီၤညါန့ၣ် ပအီၣ်ဘၣ်တၢ်နီတမံၤဝဲလဲၣ်ဒီး တနီၤနီၤဒီး တဲဝဲဒၣ်အၢဒီး ဖိၣ်ဃဲဒီး ဖှီၣ်သံယာ်ဂီၤ ဟံးဒိးအီၣ်တၢ်မနုၤလဲၣ်ဒီး တနီၤနီၤဒီး တဲဝဲဒၣ်အၢဒီး လၢသနုာ်သနုာ်ဒီး အိၣ်လၢသု အတၢ်မ့ၤဝထံကအိၣ်ဘၣ်သု မ့ၢ်တအိၣ်ဘၣ်ဒီး ပကယါဖးန့ၣ်လီၤ တဲဝဲဒၣ်. ဖဲန့ၣ်န့ၣ် အသ့ၣ်လဲၤသကိးဝဲဒၣ်တုၤလၢဖိၣ်ဃဲအခုးန့ၣ် တုၤလၢဖိၣ်ဃဲအခုးဝဲန့ၣ် ပှၢ်ပှၤဝၢ်လီၤကျီလံဒီး ပှၤဝၢ်လီၤကျီခုးန့ၣ် ပှၢ်သီၣ်ကျိကျိကျါကျါ သ့ၣ်ပိၢ်ဝၣ်ပိၢ်ဒီးဝဲန့ၣ် တၢ်တဲဝဲဒၣ်လၢ ဖိၣ်ဃဲဒုးတလဲၤကျီဘၣ် ဖိၣ်ဃဲန့ၣ် ဖီအီၣ်တ့ၤအီၣ်ဒၣ်လၢအဟံၣ်အဃီန့ၣ်ဒီး ပှၢ်ဖီဝဲတၢ်ဃိးညၣ်ဒီး ဝံၣ်ဝံၣ်ဘဲဘဲဒီး တဲဝဲဒၣ်. ဒီးဖဲန့ၣ်ဒီး ပှၤဖဲးခုးဖဲးသံၣ်သ့ၣ်တဖၣ်န့ၣ် ပှၢ်ဖိၣ်ဃဲန့ၣ် လဲၤဟံးဒိးအီၣ်ဝဲထံဧိၤနိဧိၤဒီး ဒီးတၢ်သူၣ်တၢ်သၣ် ပှၢ်ပှၤတနီၤနီၤသူၣ်ခုသးခုဒီး ပှၤတဲဝဲအၢ ဖိၣ်ဃဲတဂၤအသူၣ်ဂ့ၤသးဝါဒီး ဖဲန့ၣ်ဒီး တုၤလၢပှၤဖဲးန့ၣ် တုၤလၢမုၢ်ထူၣ်ဒီး ပှၤဖဲးခုးဒီးထီၣ်ဘးခဲလၢာ်ခဲဆ့ဝံၤဝဲကဲဝဲခဲလၢာ်န့ၣ်ဒီး ပှၤဟဲက့ၤလံလၢမုၢ်ထူၣ်ခါဒီး ဆၢကတီၢ်န့ၣ်ဒီး ဖဲန့ၣ်ပှၤဟဲက့ၤတုၤအိၣ်ဘှံးအိၣ်သါ ပှၢ်ဖဲန့ၣ်ပှၤအီၣ်မ့ၤလံ အီၣ်မ့ၤဝဲန့ၣ် ဖိၣ်ဃဲန့ၣ် ခွဲးလီၤမ့ၤခွဲးလီၤထံလံဒီး ပှၢ် ဖိၣ်ဃဲန့ၣ် ဟံးဒိးအီၣ်ဝဲကစီၤပၤအပျဲၢ်သ့ၣ်တဖၣ်န့ၣ်ဒီး ပှၢ် ဟံးဒိးအီၣ်ယံၤဝဲလၢတၢ်ဃိးညၣ်ဒီး အၢအၢဒီးဝဲ ပှၤအီၣ်တထံၣ်န့ၣ် ခိၣ်အိၣ်ဂၢၢ်တပၢၢ် တသီၣ်တသဲ ပှၢ်ဖိၣ်ဃဲဆိကမိၣ်ဒီးတၢ်ဒီး ဖိၣ်ဃဲနံၤဃဲဃဲဃဲလၢသးဝဲန့ၣ် ဒီးသူၣ်ခုသးခု အသူၣ်မုာ်သးမုာ်မးဒီး လၢဟံးဒိးအီၣ်ဘၣ်ကစီၤပၤ အတၢ်အီၣ်တၢ်အီလၢအဝံၣ်လၢအဘဲန့ၣ်ဒီး အဃိန့ၣ်လၢအသူၣ်ပူၤလၢအသးပူၤဒီး အိၣ်ဒီးတၢ်သူၣ်ဖှံသးညီလီၤဒီး ဒီး တုၤမ့ၢ်ပှၤသ့ၣ်တဖၣ်န့ၣ် အီၣ်မ့ၤအီထံဝံၤဘျီဒီး အသ့ၣ်က့ၤဝဲဒၣ်လၢအဟံၣ်လၢအဃီတဂၤလၢအဟံၣ်လၢတဂၤလၢအဃီန့ၣ် ဖဲန့ၣ်ဒီး လဲၤတရံးသးတယံာ်တမီၢ်ဘၣ်န့ၣ်ဒီး ပှၤလိကီလိကီဝံၤဒီး လိကီဝံၤဒီး ပှၤလိကီန့ၣ်ဒီး ဒီပုၢ်ဒီဝဲၢ် အဝဲလိဃ့ထီၣ်ဝဲဒၣ်သ့ၣ်လၣ်အူဝၣ်လၣ်အူသ့ၣ်တဖၣ်န့ၣ်ဒီး သ့ၣ်လၣ်အူသ့ၣ်ကစၢၢ်သ့ၣ်မနုၤသ့ၣ်ဒီး အသံသိသ့ၣ်တဖၣ်န့ၣ်ဒီး အသ့ၣ်လိဃ့ထီၣ်ဝဲ လိဃ့ဝဲဝံၤန့ၣ် အသ့ၣ် အဒၣ်လိဃ့န့ၣ် တဲလၢလိကီဒီး အဃိန့ၣ်ဒီး အသ့ၣ် လိကီဝံၤဒီး အဆၢကတီၢ်ဘၣ်လၢဘၣ်ဒွဲၣ်ခုးလီၤဒီး အသ့ၣ်န့ၣ်ဒွဲၣ်ခုးလံ ဒွဲၣ်ခုးဝဲ ပှၢ်ကဲကပျီဒၣ်န့ၣ် ခွံလံလူယၤမ့ၢ်အူထီၣ်ထံဒီး တၢ်တဲဝဲဒၣ်ဖိၣ်ဃဲအခုးတဘ့ၣ်န့ၣ်ဒီး အဝဲဒွဲၣ်ဝဲတထံၣ်န့ၣ် မ့ၢ်အီၣ်ယၤလၢကၠီဖျ့တဲဝဲ သ့ၣ်တဘိဘိအိၣ်တီၢ်လၢၤဘၣ်ဒီး ဝၣ်တထူၣ်ထူၣ်တအိၣ်တီၢ်လၢၤဘၣ် ပှၢ်ဖးဂ့ၤညါဒီး ဖိၣ်ဃဲမ့ၢ်အူအီၣ် အတၢ်လီၢ်တၢ်ကျဲဖးဂ့ၤညါ တဲဝဲအဃုာ်န့ၣ်ဒီး ပှၢ် နကွၢ်ညါန့ၣ် ပျီစွဲမ့ၢ်အီၣ်တဲ ဒီးဖဲန့ၣ်ဖိၣ်ဃဲန့ၣ်ဒီး ဘၣ်လဲၤဂိၢ်ဃုာ်ဂိၢ်ဃုာ်ကဒီးလီၤဒီး ဒီပုၢ်ဒီဝဲၢ်ပှၤဂိၢ်ဃုာ်န့ၣ်ဒီး ဒ်သိး သ့ၣ်ဒ့ဝၣ်ဒ့မ့ၢ်အိၣ်တ့ၢ်သ့ၣ်မနုၤသ့ၣ်န့ၣ် ပှၤလဲၤစၢၤပူထီၣ်ဘျီဒီး ပှၤဃုထၢသ့ၣ်ဒ့ဝၣ်ဒ့လၢအအိၣ်တီၢ်သ့ၣ်ဒီး ပှၤလဲၤကၠီၤပူထီၣ်ဒီး ပှၤဃိလၢာ်ကဒါအံၤ ယၤန့ၣ်ဒီး ပှၤလဲၤဂိၢ်ဝဲဒၣ်, အဝဲလဲၤထ့က့ၤဒၣ်သ့ၣ်ဒ့ဝၣ်ဒ့လၣ်အိၣ်နီၣ်သ့ၣ်တဖၣ်န့ၣ်ဒီး အဝဲမၤပျီဝဲဆံးဘူးဘူးဒီးဒီး, ဖဲန့ၣ် အဝဲသူၣ်လီၤဘၣ်တၢ်မုၢ်တၢ်ဘိဒီး ဘုချံသ့ၣ်မနုၤသ့ၣ် ယၤန့ၣ်, ပှၤအဝဲန့ၣ် အခုးပူၤန့ၣ်ဒီး ပှၤ ဘုဖိသ့ၣ်မနုၤသ့ၣ် တၢ်ဒိးတၢ်လၣ်အိၣ်မဲထီၣ်ဂ့ၤမး တဲဝဲဒၣ်. ပမ့ၢ်တဲန့ၣ်တုၤလၢကိးဘုကိးဟုခါန့ၣ်ဒီး အဝဲဒၣ်ကိးဝဲဒၣ်ဘုန့ၣ် လဲၤကိးဒီးဝဲဒၣ်ကစီၤပၤယဲဒီး ကစီၤပၤန့ၣ်က့ဒီး အဝဲဟဲကိးဒီးဖိၣ်ဃဲအဘုယဲဒီး အမၤဒိးမၤကၢ်လိာ်သးယဲန့ၣ်ဝံၤန့ၣ်ဒီး တၢ်တဲဝဲဒၣ်မၤဃုမၤသံး မၤဘုမၤဟုန့ၣ် မၤဝဲဒၣ်ဝံၤခဲလၢာ်ကစီလံဒီး အိၣ်လီၤတဲာ်လၢဘၣ်အိၣ်ဘှံးအိၣ်သါလီၤဒီး ဖဲန့ၣ်ဒီး အဝဲသ့ၣ်အိၣ်ဘှံးအိၣ်သါ တၢ်တဲဝဲဒၣ်လဲၤပူၤကွံာ်ခံလါသၢလါဘျီဒီး တၢ်ကစီၣ်န့ၣ်ဟဲလံ, တၢ်ကစီၣ်ဟဲလၢကစီၤပၤအိၣ်န့ၣ် ကစီၤပၤလၢဃၣ်ဃၢၤတဒူၣ်န့ၣ် ကဟဲဒုးအီၤလီၤ. ဘၣ်ဖဲန့ၣ် ကစီၤပၤဒီးတၢ်ကိၢ်တၢ်ဂီၤဘၣ်အီၤလံဒီး ထဲန့ၣ်အဝဲနီၣ်ဘၣ်လၢဖိၣ်ဃဲဒီး ပှၤဖိၣ်ဃဲတမ့ၢ်ပှၤဘှံးပှၤဃါလီၤဒီး ဖဲန့ၣ်အဝဲမ့ၢ်ပှၤလဲၤကိးန့ၢ်လၢဖိၣ်ဃဲဒီး ဖဲန့ၣ်ပှၤလဲၤကိးန့ၢ်ဖိၣ်ဃဲလံ ဒီးပှၤလဲၤကိးန့ၢ်ဖိၣ်ဃဲဘျီဒီး ဖိၣ်ဃဲန့ၣ်ဟဲလံလၢကစီၤပၤအိၣ်န့ၣ် ဒီး အဝဲလဲၤတုၤဒီး အဝဲအူဆါလီၤဝဲကစၢ်စီၤပၤကၠးကၠးနးနးဒီး ဒီးတဲဝဲဒၣ်ကစၢ်စီၤပၤဧၢ, နကိးယၤဘၣ်မနုၤလဲၣ်ဒီး တၢ်လိၣ်တမံၤမံၤဧါ. ဒီးကစီၤပၤန့ၣ်တဲဝဲဒၣ်န့ၣ် ခဲခဲအံၤန့ၣ် ခီဖျိလၢထံလီၢ်ကီၢ်ပူၤတၢ်ဒုးတၢ်ယၤကအိၣ်ထီၣ်အဃိန့ၣ် နကဘၣ်လဲၤဒုးတၢ်လီၤ. တဲဝဲဒၣ်ဝ့ၢ်ဒီတဖျၢၣ်ဒုး ပအးလီၤလၢနစုပူၤလီၤ. နဒုးကဘၣ်ဒုးလီၤ. နဒုးဝဲတဒုးဘၣ်ဒီး ပကဘၣ်မၤသံနၤလီၤ. ပှၢ်ဖဲန့ၣ်ကစီၤပၤန့ၣ် ဟ့ၣ်လီၤဝဲတၢ်ကလုၢ်ယဲန့ၣ်, ပှၢ်မ့မ့ၢ်လၢ ဖိၣ်ဃဲဒုးမၤတဘၣ်, ဘၣ်လဲၤဒုးဒၣ်န့ၣ် ဘၣ်လဲၤဒုး, အဃိန့ၣ် ဖိၣ်ဃဲန့ၣ် အၢၣ်လီၤအီလီၤလၢကလဲၤဒုးတၢ်လီၤဒီး အဃိန့ၣ်ဒီး ဖိၣ်ဃဲန့ၣ်က့ၤဝဲဒၣ်လၢအဟံၣ်လၢအဃီန့ၣ်, က့ၤတုၤလၢအဟံၣ်ဘျီဒီး အဖံန့ၣ်စံးအီၤန့ၣ်, တၢ်လံၤခွါဧၢ, နလဲၤလၢကစီၤပၤအအိၣ်န့ၣ်, ကစီၤပၤတဲန့ၣ်တၢ်မနုၤလဲၣ်. ဒီးတဲန့ၢ်အဖံန့ၣ်, ဖံဧၢ, ပှၢ်ခဲခဲဒီး တၢ်ဒုးတၢ်ယၤဒုးအိၣ်ထီၣ်လံဒီး, အဃိန့ၣ် ကစီၤပၤဒီးမ့ၢ်ဝဲလၢယကဘၣ်လဲၤဒုးတၢ်. ပှၢ်ဖဲန့ၣ်အဖံဒုးသူၣ်ကိၢ်သးဂီၤလံဒီး ခီဖျိလၢ အတၢ်လံၤ အလံၤခွါဖိဒီးတဒုးဘၣ်တၢ်နီတဘျီဘၣ်, အတၢ်လဲၤခီဖျိလၢတၢ်ဒုးတၢ်ယၤသ့ၣ်တအိၣ်နီတဘျီဘျီဘၣ်. အဃိန့ၣ် ဖိၣ်ဃဲန့ၣ် မၤတဘၣ်ဘၣ်, တၢ်ဆၢကတီၢ် မ့ၢ်တုၤဒီးအဝဲကဘၣ်လဲၤလီၤ. အဃိန့ၣ်ဒီး ဖဲန့ၣ်ဒီးတၢ်ဆၢကတီၢ်ဘၣ်ဘျီဒုန့ၣ် ဖိၣ်ဃဲန့ၣ်လဲၤလံလၢကစီၤပၤအအိၣ်န့ၣ်, ဖိၣ်ဃဲလဲၤဘျီဒု ပှၢ် အဝဲဒၣ်တဲန့ၢ်ပှၤသ့ၣ်တဖၣ်န့ၣ်ဒီး တဲန့ၢ်စီၤပၤအပျဲၢ်န့ၣ်ဒီး ကၢထၢၣ်ယၤလၢကသံၣ်ခိၣ်န့ၣ် ကၢတံၢ်ယၤဒီးပျံၤဃ့ဃ့. ဖဲန့ၣ်တဘျီန့ၣ်ဒီး ပှၤကၢတံၢ်ဝဲဒၣ်ပျံၤန့ၣ်ဃ့ဃ့ဒီး ပှၢ်ကစီၤပၤသ့ၣ်တဖၣ်န့ၣ် အပျဲၢ်န့ၣ် ကွၢ်ဒီးမဲာ်ချံကျိၣ်ဘၣ်မၤအသးဒီး ပှၢ်ဘူးအမဲာ်ချံကလီၤတဲာ်အီၤဒီး တဲဝဲဒၣ်, ဖိၣ်ဃဲတဂၤအံၤ ပှၢ်ပှၤဒၢးကသ့ၣ် ပှၤတကၢတံၢ်သးနီတဂၤ အဝဲတဂၤဒ်ဘၣ်ကၢတံၢ်သးတမီၢ်န့ၣ်ဒ် မ့ၢ်အတၢ်ကူၣ်တၢ်လဲၤအိၣ်ဒ်လဲၣ်ဒီး ဖဲန့ၣ်ပှၤကၢထီၣ်လဲၤထီၣ်လၢကသ့ၣ်ခိၣ်ဝံၤဘျီဒီး ပှၢ်မ့မ့ၢ်လၢဖိၣ်ဃဲန့ၣ် ပျံၤတၢ်ဖးညါန့ၣ် အအ့ၣ်လီၤလဲၢ်ဆံၣ်လီၤလဲၢ်ဘၣ်လီၤ တၢ်တဲဝဲ. ဒီးပှၤကၢထီၣ်ဝံၤဘျီဒီး အဝဲလဲၤဝဲဒၣ်လၢတၢ်ဒုးပျီပူၤန့ၣ် လၢပျီပျါဟ့ဖးလဲၢ်န့ၣ် ကစီၤပၤလၢ ဝ့ၢ်လၢဃၣ်ဃၢၤသ့ၣ်တဖၣ်န့ၣ် အအိၣ်န့ၣ်ဒီး အဝဲဒၣ်လဲၤဝဲဃဲ တၢ်တဲဝဲဒၣ်လီၤခီဖျိလၢပှၤကၢထီၣ်အီၤလၢ ပျံၤလၢကသ့ၣ်အဖီခိၣ်န့ၣ် ဘၣ်ကသ့ၣ်လဲၤတၢ်န့ၣ် တဲဝဲ, အဝဲန့ၣ်အိၣ်လၢကသ့ၣ်အဖီလာ်ထံထံၣ်, လၢကသ့ၣ်အဖီခိၣ်ထံထံၣ်, ပှၢ်ကစီၤပၤလၢဃၣ်ဃၢၤတဒူၣ်န့ၣ် အဝဲကွၢ်ဃီၤဝဲပှၤဟဲဒၢးကသ့ၣ်တဂၤဒ် ပှၤတဂၤဒၢးကသ့ၣ်လၢ်လံ, ပှၤတဂၤဒ်အကၠိဖးဆူၣ်ယၤဒီး ပှၤတဂၤဒ်ဖးဖျဲးယၤသ့ၣ်, ဒၢးကသ့ၣ်ဒီးလၢဖီလာ်ဘျီဘျီ လၢဖီခိၣ်ဘျီဘျီ, ယလဲၤဃီလဲၣ်ဒီး ဖဲန့ၣ်ဖိၣ်ဃဲန့ၣ်ကိးပသူထီၣ်လံဒီး လၢကလုၢ်ဖးဒိၣ်န့ၣ် ယဲကၠီဒုတၢ် ကၠီဒုဒုတၢ် ယဲကၠီဒုဒုတၢ်, ပှၢ်မ့ၢ်တဂၤဘူယၤလဲၣ် ကၠီဒုဒုတၢ် မ့ၢ်တဂၤဘူယၤလဲၣ် ပှၢ်ဝဲကိးပသူလၢကလုၢ်ဖးဒိၣ်န့ၣ်ဒီး ဖဲန့ၣ်န့ၣ် ကစီၤပၤန့ၣ် ကစီၤပၤလၢကဟဲဒုးတၢ်တဒူၣ်န့ၣ်ဒီး ပှၢ်ဒီးအခ့ဒီးပှၤသ့ၣ်တဖၣ်န့ၣ် ပျံၤထီၣ်တၢ်ဒီး ပှၢ်တဲဝဲဒၣ်ပှၤတဂၤဒီး တၢ်ကူၣ်ဘၣ်ကူၣ်သ့ ပတထံၣ်ဘၣ်ဒီဘျီလံ. ဖဲန့ၣ်န့ၣ် ပှၢ်တဒီဒီး ပှၢ်လဲၤဒုးတဘူၣ်ဘၣ်ဒီး ဖဲန့ၣ် ပှၢ် အဝဲန့ၣ် ဖိၣ်ဃဲဒုး နၢၤကသ့ၣ်ဒုး လီၢ်ဖီခိၣ်ထံထံၣ်, လီၢ်ဟၢဖၢဖီလာ်ထံထံၣ်, ဘၣ်ဖဲန့ၣ် အဝဲကစီၤပၤပျဲၢ်ဒုးန့ၣ် ဟဲလံဒီး ဟဲထံၣ်န့ၣ် ပှၤဖိၣ်ဃဲန့ၣ် ကလီ ဖီခိၣ်ဖီလာ် အီၣ်ထီၣ်ခိၣ်အီၣ်ထီၣ်လၢ် ပှၤကျီတဘၣ်ဒီး ဖဲန့ၣ်န့ၣ် ပှၤဒူၣ်န့ၣ် ပျံၤထီၣ်တၢ်ဒီး တဲဝဲ ပှၤတဒူၣ်ဒုး ပှၤတဂၤဒုး ဒုးတဒုးလၢၤဘၣ်နီၤ. ဖဲန့ၣ် ကစီၤပၤပျဲၢ်လၢဃၣ်ဃုာ်ဒူၣ်န့ၣ် ပှၤစံၣ်ဖျိးခိၣ်ထံးတၢ်ထံး ဖုသံပျိၢ်ဂီၤန့ၣ် ဒီးအဝဲသ့ၣ်ဃ့ၢ်ပူၤဝဲ ဃ့ၢ်ကွံာ်ဝဲဒၣ်ခဲလၢာ်န့ၣ်လီၤ. ဒီးထဲန့ၣ်တဘျီန့ၣ်ဒီး အဝဲသ့ၣ်အနၤသ့ၣ်တဖၣ် တၢ်စုကဝဲၤသ့ၣ်တဖၣ်ဒီး အိၣ်တ့ၢ်ဝဲဒၣ်ခဲလၢာ်ဖဲတၢ်ပျီပူၤန့ၣ်, အိၣ်တ့ၢ်ဝဲခဲလၢာ်ဘျီဒီး အသ့ၣ်စံၣ်လၢာ်ဘျီဒီး ဖိၣ်ဃဲန့ၣ်ဟဲက့ၤလံ, ပှၤဆဲးကရၣ်သး အၢၣ်ဒီးကွီၢ်န့ၣ် တဘူၣ်လၢၤဘၣ်နီၤ, သးဒီးပှၢ်ဒီးထီၣ်ကၠိကတုၤဘၣ်လၢမူခိၣ်ယၤကနၣ်, ဒီး အဝဲဟဲက့ၤတုၤလၢကစီၤပၤအိၣ်တဘျီန့ၣ် တဲဒၣ်ကစီၤပၤန့ၣ်, စီၤပၤဧၢ လဲၤဟံးဒၣ်က့ၤန့ၣ် တၢ်စုတၢ်ကဝဲၤသ့ၣ်တဖၣ်န့ၣ်, ဘီၣ်နၤဝဲသ့ၣ်တဖၣ်န့ၣ် ပှၤဒူၣ်န့ၣ် တုၤလီၤဝဲဖဲန့ၣ်လီၤ ယဟဲက့ၤကၠီတမုာ်ဘၣ်. ဒီးဖဲန့ၣ်ကစီၤပၤန့ၣ် အမ့ၢ်ခံကျိၣ်ဘၣ်လီၤဒီး ပှၤတဂၤ လဲၤတဂၤလီၤဒီး ဟဲက့ၤလံ လဲၤခံသ့ၣ်တဒၢန့ၣ်ဒီး ဖဲန့ၣ်ကစီၤပၤန့ၣ် ကိးထီၣ်ဒီးတံၤဒီးပျဲၢ်ကဲ မိၢ်ကံမိၢ်ညါသ့ၣ် လဲၤလီၤဒီးတံၤဒီးပျဲၢ်ခဲလၢာ်ကစီ လဲၤဃု လဲၤကွၢ်ယၤထံၣ် မ့ၢ်တၢ်ဘူၣ်ဘၣ်ဒီးဒိၣ်ယၤ ဖိၣ်ဃဲဒဲးန့ၣ်, ပှၤဖဲန့ၣ် အပျဲၢ်န့ၣ် တဲဝဲ မ့ၢ်ကစၢ်စီၤပၤ, ဖဲန့ၣ်အဝဲထုးဒီးတံၤဒီးပျဲၢ်တဒိးဘျီ အသ့ၣ်လဲၤကွၢ်ဝဲဒၣ် ပှၤဒူၣ်စံၣ်လၢကၠီ ဒုၣ်ဒါသ့ၣ်တဖၣ်န့ၣ် အအိၣ်လီၤတဲာ်န့ၣ် အတၢ်စုတၢ်ကဝဲၤသ့ၣ်တဖၣ်န့ၣ် အိၣ်ဒီဒူၣ်ဒီထံဖဲန့ၣ်, ပှၤဖိၣ်ဃဲအပျဲၢ်သ့ၣ်တဖၣ်န့ၣ် ထုးဒီးဝဲတၢ်စုတၢ်ကဝဲၤသ့ၣ်တဖၣ်န့ၣ် ဟဲက့ၤကၠီဝဲလၢအကစီၤပၤအိၣ်န့ၣ် မ့မ့ၢ်လၢဖိၣ်ဃဲအံၤဒုး ကွၢ်ဒီးဝဲကစီၤပၤဖိမုၣ်သဒါအမဲာ်န့ၣ် တဲဒီးဝဲလၢအသးပူၤန့ၣ်, ပှၤတၢ်ပိာ်မုၣ်တဂၤဒုး ကစီၤပၤဖိမုၣ်သဒါဒုး တပူၤဒီးယၤဘၣ်. ပှၤဖိၣ်ဃဲအဲၣ်ဝဲပှၤဖိမုၣ်ယဲဒီး ဖဲန့ၣ်ဒီး ဖိၣ်ဃဲန့ၣ် တၢ်တဲဝဲဟဲက့ၤဝဲဒၣ်လၢအဖံအိၣ်န့ၣ်, ပှၤအဖံန့ၣ်ထံၣ်ဒီးအီၤဒ်န့ၣ် အိၣ်ဒံးကဝံၤန့ၣ် အိၣ်ပှဲၤတၢ်သူၣ်ခုသးခုန့ၣ် အလံၤဒုးတဘၣ်နီတမံၤဘၣ်. ဒီးဖဲန့ၣ်အဖံန့ၣ်ဒီး ဆဲးကွၢ်ဝဲဒၣ်အလံၤဖိၣ်ဃဲန့ၣ် ဆဲးကွၢ်ဝဲအမူးလိၣ်မူးကျဲတအိၣ်ဘၣ်န့ၣ် တၢ်အိၣ်နီတမံၤမံၤဘၣ်န့ၣ်. ဖဲန့ၣ်ဒီးအဖံန့ၣ် သူၣ်ခုသးခုအိၣ်ကဒီးတၢ်မုၢ်နၢ်ခုတၢ်သူၣ်ဖှံသးညီဖဲန့ၣ်ဒီး ဒီးတၢ်တဲဝဲဒၣ်တယံာ်တမီၢ်ဘၣ်န့ၣ်ဒီး အသ့ၣ်န့ၣ်အိၣ်ဖဲန့ၣ် အိၣ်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 န့ၣ် ပှၤလၢခူပူၤဝ့ၢ်ပူၤဒီး တၢ်သီၣ်တၢ်သဲတၢ်ပြူတၢ်ဒီးလံန့ၣ်. တၢ်ပြူတၢ်န့ၣ်မ့ၢ်ယဲလဲၣ်န့ၣ် တၢ်ပြူတၢ်န့ၣ် ပှၤဘီသိၣ်န့ၣ်ဒုးန့ၣ် ဟဲအ့ၣ်ဟဲအီၣ်ဝဲဒၣ်ပှၤဒူပှၤကညီသ့ၣ်တဖၣ်န့ၣ် လၢကစီၤပၤခူအဝ့ၢ်န့ၣ်ဒီး ပှၤဖဲန့ၣ်ကစီၤပၤဒီး တၢ်ကိၢ်တၢ်ဂီၤထီၣ်ဒီးလံဒီး တၢ်ကိၢ်တၢ်ဂီၤထီၣ်ဒီးလံဘျီဒီး ပှၤမၢ ကစီၤပၤန့ၣ် မၢဝဲဒၣ်ပှၤလဲၤကိးန့ၢ်ဒီးဖိၣ်ဃဲဒီးလံဒီး ပှၤလဲၤကိးန့ၢ်အဖိၣ်ဃဲဒီး ဖိၣ်ဃဲန့ၣ် ဟဲဝဲဒၣ်လၢကစီၤပၤအိၣ်န့ၣ်, ပှၤဟဲတုၤလၢကစီၤပၤအအိၣ်ဘျီဒီး သံဝဲထီၣ်ဝဲန့ၣ်, တၢ်ဒိၣ်အံၤ ကစၢ်စီၤပၤဧၢ, နကိးယၤတၢ်ဂ့ၢ်အိၣ်တမံၤမံၤဧါဒီး, ဖဲန့ၣ်ကစီၤပၤဒီးတဲဆၢထီၣ်ဝဲန့ၣ်, ကဲ ဖိဒိၣ်ဖိၣ်ဃဲဧၢ, ဆၢကတီၢ်ခဲခဲဒုး ပှၤအအိၣ်ဒီးဘီသိၣ်အုးသီတဒုဒီး, ဘီသိၣ်အုးသီတဒုန့ၣ် အီၣ်ဝဲဒၣ်ပှၤထံဖိကီၢ်ဖိဒီး ပှၤကိးမုၢ်နံၤဒဲးလီၤ. တနံၤန့ၣ်မ့ၢ်တဂၤခံဂၤ ခံဂၤသၢဂၤ အီၣ်ဝဲဒၣ်ကိးမုၢ်နံၤဒဲးလီၤ. ခဲခဲဒုး ပှၤနၤဒုး ဖါတံၢ်ပၢ်န့ၣ်လီၤ ပှၤပဆဲးကတၢၢ်လီၤ တဲဝဲ ဖဲဝ့ၢ်တဖျၢၣ်အပူၤန့ၣ်, အဃိသတးန့ၣ် နကဘၣ်လဲၤမၤသံအီၤလီၤ တဲဝဲဒၣ်. ပှၤဖဲန့ၣ် တကတီၢ်ဃီန့ၣ်ဒီး ဖိၣ်ဃဲန့ၣ်ဖုးဘၣ်မၤသးဒီး ပှၤ အဝဲပျံၤတၢ်ဒ်န့ၣ် အဆံၣ်လီၤလဲၢ်ဒီးအသးဃဲဒီး, ဒီးကစီၤပၤတဲဝဲဒီး ဖိၣ်ဃဲန့ၣ်ပျံၤတၢ်ပျံၤဝဲလဲၣ် တဲဝဲဒၣ်, ဘီသိၣ်ဖိတဒုလီၤဒီး လၢမၤပလဲၤဒုးဒၣ်လၢညါ ပှၤဒီဒူၣ်ဒီထၢမ့ၢ်တပျံၤဒီး, ပှၤဖိၣ်ဃဲန့ၣ် တဲဝဲဒၣ်တၢ်ဝံၤဘျီ အဝဲဆိကမိၣ်ထီၣ်ဝဲဒၣ်တဘျီအံၤဒုး ပှၤမၤလၢဘီသိၣ်ဘျီဒီး တၢ်လၢဆၣ်ဖိကီၢ်ဖိဧၢ, ဘၣ်မၤယဲလဲၣ်ဒီး ပှၤ တဘျီအံၤ စီၤပၤဖိမုၣ်သဒါဒီး ဒုး န့ၢ်ဘၣ်လၢ န့ၢ်ဘၣ်လၢၤဘၣ်လဲၣ် ဆိကမိၣ်ဝဲ, ဘၣ်ဆၣ်သနာ်က့ဒီး ပှၤ အတွၤတအိၣ်ဘၣ်န့ၣ်, ပှၤအဝဲဘၣ်ဆူၣ်တၢ်သးဘျီဒီး အဝဲအၢၣ်လီၤဝဲစီၤပၤန့ၣ်, မ့မ့ၢ်ယယၤန့ၣ်ဒုး ယကလဲၤမၤသံဒၣ်ဝဲန့ၣ်ဒီး, ပှၤကစီၤပၤဒီးသူၣ်ခုသးခုဒီး တၢ်တဲဝဲအဝဲက့ၤဒီးလၢအဖံအိၣ်န့ၣ်, က့ၤလၢအဖံဒီးအဖံတဲအီၤ ကစီၤပၤမၤလိာ်ဒီး တၢ်ဂ့ၢ်တၢ်ကျိၤတကလဲၣ်ဒီး, ဖံဧၢ ကစီၤပၤမၢယလဲၤမၤသံဒီးဘီသိၣ်ဒီးလံဒီး ဘီသိၣ်တဒုန့ၣ် ဟဲလီၤအီၣ်ပှၤထံဖိကီၢ်ဖိမးမးလီၤတဲဝဲ, ပှၤအဖံအံၤဒီးသူၣ်ကိၢ်သးဂီၤဒီးလံဒီး အလံၤခွါဒီး တၢ်လဲၤခီဖျိလၢတၢ်ဒူတၢ်ကိးယါန့ၣ် တအိၣ်နီတဘျီဘျီန့ၣ်ဒီး အလံၤခွါဒီးတဲဒၣ်အဖံန့ၣ် ဖံဧၢ တလိၣ်ကိၢ်တၢ်လၢယဂီၢ်တဂ့ၤ, ယကမၤဂုာ်ကျဲးစၢးလၢအဂ့ၤကတၢၢ်လီၤ. ဒီးတၢ်တဲဝဲဒၣ်ဒီး အဝဲန့ၣ် မံဒီးဖဲန့ၣ်တနၤ, တ တၢ်ဖံန့ၣ်ဒီး တုၤလၢမုၢ်ဆ့ၣ်ဝါထီၣ်ဒီးအဝဲ လဲၤလၢကစီၤပၤအိၣ်န့ၣ် လဲၤလၢကစီၤပၤအိၣ်ဘျီဒီး ကစီၤပၤန့ၣ်ဟ့ၣ်လီၤ လၢဘီတဘ့ၣ် ဘီတဘ့ၣ်ဘျီဒီး ပမ့ၢ်တဲလၢဖုန့ၣ် မုၢ်တၢ်ခံးလီၤန့ၣ် ဒီးတဲဝဲမုၢ်နၤခီဆၢကတီၢ်န့ၣ်ဒီး ဖိၣ်ဃဲန့ၣ်လဲၤထီၣ်ဝဲဒၣ်လၢပှၤဟံၣ်တဖျၢၣ်ဒီး လဲၤထီၣ်ဝဲလၢပှၤဟံၣ်တဖျၢၣ်အပူၤန့ၣ်ဒီး အဝဲပာ်လီၤဝဲအဘီလၢ အဝဲ ဃီကစူၤဃဲ ဒီးဖိၣ်ဃဲန့ၣ်ဆိကမိၣ်ဝဲ ဘီသိၣ်န့ၣ် ကဟဲဆၢကတီၢ်ဖဲလဲၣ် ကဟဲနၣ်ရံၣ်ဖဲလဲၣ်ဒီး ဖိၣ်ဃဲန့ၣ်ဆိကမိၣ်ဝဲဃဲ ဃဲဃဲ ဒီးဖဲန့ၣ်န့ၣ် လၢပှၤဖီမုၢ်တကွၢ်လါန့ၣ် ဘၣ်လၢ 12 နၣ်ရံၣ် ဆၢကတီၢ်န့ၣ် ပှၤဘီသိၣ်န့ၣ်ဟဲထီၣ်လံလၢပှၤဒၢးပူၤန့ၣ် ဘီဒိၣ်န့ၣ်ဟဲထီၣ်ဃဲ ဃဲဃဲ ပှၤဖဲန့ၣ်ဖိၣ်ဃဲထံၣ်လီၤလံဒီး ပှၤတုၤမ့ၢ်ဖိၣ်ဃဲထံၣ်လီၤဘီသိၣ်န့ၣ်ဘျီန့ၣ် ပှၤဖိၣ်ဃဲကနီၤနီၤကစၢၢ်စၢၢ်ဒီး အိၣ်လၢအဝဲ လၢအဝဲကျိၤဖီခိၣ်န့ၣ်ဒီး ဖဲန့ၣ်ဖိၣ်ဃဲန့ၣ်ဂၤဒီး အ့ၣ်ဆါဒီးသး စံၣ်ဆါဒီးသးဖဲန့ၣ် ပှၤအိၣ်လၢကျိၤလိၤန့ၣ်ဒီး တခုၣ်ခုၣ်တကျၢၤကျၢၤဖဲန့ၣ် ဒီးကနီၤနီၤကစၢၢ်စၢၢ်ယါန့ၣ် ပှၤထဲန့ၣ်တဘျီန့ၣ် သ့သ့ဘၣ်ဘၣ်န့ၣ် အဝဲလီၤတဲာ်လၢဖုတၢ်ခိၣ်န့ၣ် သီၣ်သးကြၤ ဖဲန့ၣ်ဘီသိၣ်န့ၣ် ဖုးဘၣ်မၤသးဒီး ပှၤဘီသိၣ်န့ၣ် တခွ့တခွါဝဲဒၣ်စံၣ်ဖဲန့ၣ်န့ၣ် ပှၤဘၣ်ဆ့ၣ်ဘၣ်နီၤလၢအဝဲပာ်ဘီတဘိန့ၣ် လၢခီဒုၣ်ထံးန့ၣ် အဝဲပာ်ဝဲလၢအခိၣ်ကၠူဒီး တဲဝဲဖဲန့ၣ်န့ၣ် ဘီသိၣ်တဒုန့ၣ် အဝဲစံၣ်ခွံစံၣ်ခွါဝဲန့ၣ် စံၣ်လီၤလၢဃီလိၤဒ်အဝဲဘၣ်ဆဲးလၢဘီတဘိန့ၣ်ဒီး ဘၣ်ဆဲးလီၤဝဲဒၣ်လၢဘီတဘိဒီး အဝဲဒၣ် တီတီသးနါပှၢ်ဒီး သးနါပှၢ်န့ၣ် ဝံၤ ဘီသိၣ်တဒုန့ၣ် ကိးပသူလၢကလုၢ်ဖးဒိၣ်န့ၣ် တကၠိၢ်ဝဲဒၣ်ဝဲ ခီၣ်ထူၣ်တဒဲးတဒဲးတဒဲးဘၣ်ဒီးသံ ပှၤလၢတၢ်ဘျုးတၢ်ဖုးဒီးတၢ်ကနီၤကစၢၢ်အပူၤန့ၣ် ဖိၣ်ဃဲန့ၣ်ကွၢ်လၢဘီသိၣ်တဒုန့ၣ်ဒီး အကၠိၣ်န့ၣ် ပှၤကစၢ်ကျါဘီ ဘီသိၣ်တဒုဘိကအီၣ်ယၤဒီး ပှၤ လၢအ့ၣ်ဆါဆံၣ်ဆါဒီးဘၣ်သးလၢကၠီဒီး sorry ဒီး တဲဝဲဒၣ် အိၣ်ဒၣ်အိၣ်ဒီတနၤန့ၣ် တုၤမုၢ်ဆ့ၣ်ဝါထီၣ်န့ၣ် အဝဲလဲၤလုၢ်က့ၤထံလုၢ်က့ၤနိဘျီဒီး အဝဲဒၣ်က့ၤကဒါအံၤလၢကစီၤပၤအိၣ်န့ၣ် က့ၤတဲဘၣ်ကစီၤပၤန့ၣ် ကဲကစီၤပၤဧၢ, နဘီသိၣ်ဒီး ယမၤသံအီၤန့ၢ်လံ, ဘီသိၣ်ဒီးအသံလံ. ပှၤကစီၤပၤဒီး တဲဝဲမ့ၢ်ဒၣ်ဖိၣ်ဃဲ, မ့ၢ် နမ့ၢ်တဒၢန့ၣ် နမ့ၢ်တပျဲလဲၤကွၢ်. ဖဲန့ၣ်ကစီၤပၤဒီးကိးဒၣ်ပျဲ မိၢ်ကံမိၢ်ယၤ နလဲၤကွၢ် ဖိၣ်ဃဲတဝဲ ဘီသိၣ်န့ၣ်သံလံမ့ၢ်ဧါ. မ့ၢ်ကစီၤပၤ, ပှၤကစီၤပၤပျဲန့ၣ်လဲၤလံဒီး လွံၢ်ဂၤယဲၢ်ဂၤ လဲၤတကၠိၢ်ဖိ ဟဲက့ၤလံ. ပှၤကစီၤပၤဧၢ, မ့ၢ်လီၤ ဘီသိၣ်န့ၣ်သံလံ. ပှၤဖဲန့ၣ်ကစီၤပၤဒီးသူၣ်ခုသးခုဒီး တဲဝဲဒၣ် စးထီၣ်ဆၢကတီၢ်ဖဲဖဲန့ၣ် စးထီၣ်မုၢ်တနံၤဒီးဖဲဖဲန့ၣ်ဒီး ပှၤဖိၣ်ဃဲန့ၣ်ဒီး ကစီၤပၤန့ၣ် အဲၣ်က့ၤကွံက့ၤအီၤဒီး တဲဝဲဒၣ် ပှၤပာ်ဝဲလၢသုးခိၣ်ဖးဒိၣ်ညါ တဲဝဲဒၣ်. ဒီးဖဲန့ၣ် ကစီၤပၤန့ၣ် ပှၤဘၣ်သူၣ်ဘၣ်သးလၢအဖိမုၣ်ဒီး ပှၤဖဲန့ၣ်အဝဲကိးဝဲထံၣ်ဝဲဒၣ်ဖိၣ်ဃဲလံ. ဒီးမ့ၢ်ဝဲပျဲလဲၤကိးန့ၢ်ဖိၣ်ဃဲန့ၣ် ပှၤလဲၤကိးန့ၢ်ဖိၣ်ဃဲန့ၣ် ဒီးဖိၣ်ဃဲတဲဝဲကစီၤပၤဒီး လၢမ့ၢ်ဒၣ်ဒီး ပမၤန့ၢ်အီၤလၢလံဒီး အသ့ၣ်တမၤလၢဂံၢ်လၢဘါမုၢ်လီၤထဲယၤလဲၤလဲၤမ့ၢ်ယၤလဲၤဒီး မ့ၢ်ကမၤဒီးယၤလဲၤဒီး အဝဲတတဲအါဘၣ် ပှၤလဲၤကိးဘျီဒီး ဖိၣ်ဃဲန့ၣ်ဟဲက့ၤလီၤဒီး ဖိၣ်ဃဲဟဲဘျီဒီး စီၤပၤဒီးတဲဝဲဒၣ်ဖိၣ်ဃဲန့ၣ်, ကဲ ဖိၣ်ဃဲဧၢ, ယအဲၣ်ဒိးတဲနၤတၢ်တမံၤ. ဒီးဖိၣ်ဃဲဒီးတဲဝဲဒၣ် ဒီးဒီဒိၣ်ကစၢ်စီၤပၤဧၢ, နအဲၣ်ဒိးတဲမတၤလဲၣ်, တၢ်ဂ့ၢ်တၢ်ကျိၤမတၤလဲၣ်ဒီးတဲသု, ယမၤမ့ၢ်သ့ဒီးယကမၤစၢၤနၤ. တၢ်ဟူးတၢ်ဂဲၤဒီးတၢ်တလီၤတိၢ်လီၤဆီဘၣ်, တဲဝဲဒၣ် ခဲခဲဒီး ဖါတံၢ်ဒီးဘၣ်သူၣ်ဘၣ်သးနၤဒီးသးဖိမုၣ်သဒါလီၤ. ဖိၣ်ဃဲဒီးပှၤဘၣ်သးအဲၣ်ပှၤဖိမုၣ်ဖးယံာ်လံဒီး အဝဲတဲဒီး ကစၢ်စီၤပၤဧၢ, နဖိမုၣ်သဒါဒီးတကြၢးဒီးယၤဘၣ်. ဃုပှၤလၢအကြၢးအတၢ်ဒီးအီၤန့ၣ် ယၤဒီးယမ့ၢ်ပှၤဖှီၣ်ဖိယာ်ဖိလီၤ. ယတကြၢးဒီးအီၤဘၣ်. တလိၣ်ဘၣ် ဖိၣ်ဃဲ, ယမ့ၢ်ဝံၤန့ၣ် ယဖိမုၣ်န့ၣ်ကဘၣ်ဝံၤ. ပှၤဖိၣ်ဃဲဒီးမၤဝဲတဘၣ်ဒီး အၢၣ်လီၤဝဲဒၣ်ကစီၤပၤန့ၣ် အၢၣ်လီၤဝဲကစီၤပၤဝံၤဘျီဒီး ပှၤကစီၤပၤန့ၣ် ဒိထီၣ်မူလံ. ဒိထီၣ်မူဘျီဒီး ပှၤဟဲဒီဒူၣ်ဒီထၢဒီး ကစီၤပၤန့ၣ်တဲကဲ တံၤဖိပျဲၢ်ဖိသ့ၣ်ဧၢ, ဒူဖိသဝီဖိသ့ၣ်, ခဲခဲန့ၣ် ဖိၣ်ဃဲဒီးယကဖျီဒီးယဖိမုၣ်လီၤ. တၢ်ဆၢကတီၢ်ဝဲန့ၣ် အနံၤဝဲန့ၣ် အသီဝဲန့ၣ် ယကဖျီလီၤ. က့ၤက့ၤလၢသုဟံၣ်သုဃီ တၢ်လီၢ်တၢ်ကျဲန့ၣ်လံ. ဖဲန့ၣ်ဖိၣ်ဃဲဒီးက့ၤဝဲလၢအဟံၣ်အဃီန့ၣ်, ဒီးအဖံဒီးတကးအီၤယဲဘၣ်. ဒီးဖိၣ်ဃဲဒီးတတဲအဖံယဲၢ်ဘၣ်, ဒီးအိၣ်ဒီးဖဲန့ၣ်ဒီး တနံၤနံၤတသီ တနံၤနံၤတသီဒီး ဖဲန့ၣ်န့ၣ် ပှၤတဲဝဲသၢသီဘျီဒီး ပှၤတၢ်ဆၢကတီၢ်ဒီးဘၣ်လံ, ပှၤဆၢတနွံလီၤဒီး အဃိန့ၣ် တၢ်ဆၢကတီၢ်ဒီးဘၣ်ဘျီဒီး ပှၤဒိသံလီၤကျိၣ်ဧါ မ့ၢ်တလဲၤထွံၣ်ဧါ ထွံၣ်န့ၣ်တဘၣ်ဝဲဒီး ထီဖိကျိၣ်ဖိထူၣ်ဖိဆီဖိဒီး ဖဲန့ၣ် ပှၤမၤတၢ်မိၢ်မိၢ်နီၢ်နီၢ်ဝံၤဒီး ပှၤလဲၤကိးဒီးဖိၣ်ဃဲဒီး ဖိၣ်ဃဲဒီးဟဲဒီးလံ. ပှၤဖိၣ်ဃဲဟဲဘျီဒီး ပှၤကစီၤပၤဒီးမၢပှၤဒုးလုၢ်က့ၤဖိၣ်ဃဲနၤထံ, ပှၤဒုးလုၢ်ဒီးဖိၣ်ဃဲထံဒီး ဖိၣ်ဃဲတဂၤန့ၣ် ဒိၣ်ထီၣ်တၢ်ဒ်စ့တံၢ်ဒီးဝဲဒၣ်, ဒိၣ်ပိာ်ခွါဒီး ဘၣ်ဒုၣ်ဘၣ်ဒဲဒီး ပှၤဘီၣ်လၢကစီၤပၤကွၢ်နီၣ်အံၤတဘၣ်ဘၣ်ဒီး ပှၤဖဲန့ၣ် ဖိၣ်ဃဲန့ၣ်ဟဲထီၣ်လံ လၢလီၢ်ဆ့ၣ်နီၤခိၣ်န့ၣ်, ပှၤဒီးပှၤမုၣ်ဒီး ကွၢ်ကစီၤ ကွၢ်ဖိၣ်ဃဲ ကွၢ်ကျ့ၣ်ဃီဖိၣ်ဃဲဒီး နံၤမိၢ်လဲၣ်မိၢ်လဲၣ် ပှၤ ဒီးပှၤမုၣ်ဒီး အဲၣ်ဘၣ်အီၤဖးယံာ်လံဒီး ဒီးပှၤမုၣ်ဖိသဒါန့ၣ်, ဒီးဖဲန့ၣ်ဒီး ပှၤဒုးတ့ဒီးဖျီဝဲဒၣ်ဒီးပှၤမုၣ်ဖိသဒါ ဒီးဖိမုၣ်သဒါဒီး ဖိၣ်ဃဲလံဒီး ပှၤဒုးတ့ဒံးဖျီဝဲဒၣ်ပှၤ နွံနံၤနွံနၤ ဖဲန့ၣ်ဒီး ပှၤလီၤဘီလီၤမုၢ်ယၤ ဖဲန့ၣ်ဒီး ပှၤဒုးတ့ဒံးဖျီဝံၤန့ၣ်ဒီး ဖိၣ်ဃဲဒီး တဲတဲဝဲကစီၤပၤန့ၣ် ကစီၤပၤဧၢ, ဘၣ်ကစၢ်စီၤပၤဧၢ, ယၤဒ်တမ့ၢ်ယအိၣ်တဂၤဘၣ်, ယအိၣ်ဒ်ဒီးယဖံတဂၤဒံး, အဃိန့ၣ် ယကက့ၤကိးကဒါယဖံ, ယဟဲဘၣ်ဖဲကသ့ဧါ. အါ သ့သ့သ့ တဲဝဲ မၢဖိ, က့ၤကိးက့ၤနဖံန့ၣ်, အတဘၣ်လၢပှၢ်မုၢ်သီထိတဂၤလီၤ ပိာ်ယဲၢ်လၢက့ၤက့ၤက့ၤကိးက့ၤ, ပှၤဖဲန့ၣ်ဖိၣ်ဃဲန့ၣ် က့ၤကိးကဒါယၤအဖံ, ဒီးဟဲအိၣ်ဘၣ်က့ၤလၢ ခူပူၤလၢဝ့ၢ်ပူၤလၢကစီၤပၤအဝ့ၢ်ခီၣ်ထံးလၢအခီၣ်ထံးန့ၣ်ဒီး မ့မ့ၢ်လၢဖိၣ်ဃဲဒီး အဝဲစီၤပၤဒီးအသူၣ်က့သးပှၢ်ထီၣ်ဒီး အသူၣ်က့သးပှၢ်ထီၣ်ဘျီဒီး အဝဲပာ်ထီၣ်က့ၤဝဲဒၣ်ဖိၣ်ဃဲလၢကစီၤပၤအလီၢ်န့ၣ်ဒီး ပှၤဖိၣ်ဃဲန့ၣ် တုၤမ့ၢ်ထီၣ်ကစီၤပၤလၢအမံၤပှၢ်အလီၢ်ဘျီန့ၣ်ဒီး အဝဲန့ၣ်လူၤမၤစၢၤဝဲဒၣ်ပှၤဖိၣ်ဃဲယၣ်ဃဲ ဒီးပှၤအီၣ်တကူအီတလၢဘၣ်သ့ၣ်တဖၣ်န့ၣ် အဝဲလူၤမၤစၢၤဝဲဒီး ပှၤဖဲန့ၣ်ဒီး ပှၤထံဖိကီၢ်ဖိသ့ၣ်တဖၣ်န့ၣ်ဒီး အဲၣ်ဘၣ်ဖိၣ်ဃဲဒိၣ်မးဒီး ပှၤ ဖဲန့ၣ်န့ၣ် အသ့ၣ်န့ၣ် အိၣ်ဝဲဒၣ်ဖဲန့ၣ်တနံၤနံၤတသီသီ တနံၤနံၤတသီသီဒီး ဒီးဖိၣ်ဃဲန့ၣ်ဒီး ကဲထီၣ်က့ၤလၢစီၤပၤ ပၢက့ၤထံဖိကီၢ်ဖိ မုာ်မုာ်ခုၣ်ခုၣ် ဒီးအဝဲသ့ၣ်ခံဂၤန့ၣ်ဒီး ထီၣ်ဖိဒိလံၤ ဒီးအိၣ်မုာ်ဆိးမုာ်ဒီးကတၢၢ်ဝဲဒၣ်ဖဲန့ၣ်လီၤ. ကဲဒီးဒီပုၢ်ဒီဝဲၢ်ဒီး ယပူဝဲဒၣ်ဖုၣ်ဖုၣ်ဖိလီၤဒီး အိၣ်ဒၣ်မ့ၢ်န့ၣ် 10 ဘျဲၣ်ဘျဲၣ် 20 30 ယဲၢ်န့ၣ်လီၤဒီး ဝံသးစူၤဒီး ပူဝဲမ့ၢ်ဖုၣ်ဒီးက့ဒီးကနၣ် လၢတၢ်သးစူၤဒီး ယပူအံၤဒီး ယတဲဒၣ်မ့ၢ်လီၤတူၢ်လီၤတဲာ် မ့ၢ်အိၣ်တီၢ်သ့ၣ်တဖၣ်န့ၣ်ဒီး ဝံသးစူၤဝဲယၤဒီး ဒီးယတဲလၢယကတဲဝဲဒၣ် ဖီသံသမူလၢအပူၤဒီး ဖီသံသမူလၢဒီး ပှၤတ comment ယၤနီတဂၤဂၤဘၣ်, နာ်က့ယတဲအီၤတသ့ဘၣ်ဒီး ယဘၣ်ယိၣ်လၢ အကဘၣ်ပှၤတၢ်တဲတဖျၢၣ်ဖျၢၣ်ဒီး ယတဲအီၤတသ့ဘၣ်ဒီး ခီဖျိပှၤ comment ယၤတသ့တအိၣ်ဘၣ်အဃိန့ၣ် ယတတဲအီၤဘၣ်ဒီး ဝံသးစူၤလီၤ. အဃိန့ၣ်ဒီး ယတၢ်ဘိၣ်တၢ်တဲဒ်လၢာ်ဝဲဒၣ်ဖဲန့ၣ်လီၤဒီး မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါကိးဒံကိးဂၤဒဲးန့ၣ်တက့ၢ်ဒီး တၢ်ဘျုးလီၤ.